စၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်လါ December ထီၣ် 4 သီ, 2023 ဒီးပကမၤလိသကိးလံာ်ထါစံးထီၣ်ပတြၢၤအယုၢ် 122 အဆၢဖိ 1 ပတုၤလၢ 9 လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ထါစံးထီၣ်ပတြၢၤအယုၢ်သ့ၣ်တဖၣ်အံၤ ဒုးသ့ၣ်ညါပှၤလၢပှၤယူဒၤဖိသ့ၣ်တဖၣ်အတၢ်အဲၣ်ထူအဲၣ်ယွၤ, ဒီးကစၢ်ယွၤအတၢ်ကွၢ်လီၤအဝဲသ့ၣ်ဒီးဆိၣ်ဂ့ၤအဝဲသ့ၣ်ဒီး ပစံးဘျုးက့ၤနၤအသိးန့ၣ်, ကစၢ်ဧၢ, တနံၤညါအံၤ ပမၤလိအဝဲသ့ၣ်တဖၣ်အတၢ်အိၣ်မူ ဒီးကစၢ်ယွၤဆိၣ်ဂ့ၤအဝဲသ့ၣ်တဖၣ်အကျဲအသိးန့ၣ်ဒီး, ပကထံၣ်ဘၣ်တၢ်ဆိၣ်ဂ့ၤဆိၣ်ဝါအကျဲလၢပတၢ်အိၣ်မူအပူၤ, လၢပလဲၤဆူယွၤအအိၣ် ပကွၢ်ထီၣ်တၢ်ဆူယွၤအအိၣ်ကသ့ဒၣ်ဝဲန့ၣ်, မၤစၢၤက့ၤပှၤခဲလၢာ်လၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 122 ဆၢဖိ 1 ပတုၤလၢ 9 အဝဲခ့ခါကျိာ် အဝဲန့ၣ် Study Bible န့ၣ်, ဟ့ၣ်တဃာ်ဝဲတၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် တၢ်စံးထီၣ်ပတြၢၤဝ့ၢ်ယရူၤၡလ့ၣ်. အဝဲန့ၣ်န့ၣ် အဝဲသ့ၣ်စံးထီၣ်ပတြၢၤဝ့ၢ်ယရူၤၡလ့ၣ် မ့ၢ်လၢယွၤအတၢ်လုၢ်ဟံၣ်အိၣ်ဝဲ, မ့ၢ်စီၤပၤအဝ့ၢ်, မ့ၢ်ဝ့ၢ်စီဆှံ, ဒီးမ့ၢ်ဝ့ၢ်တဝ့ၢ်လၢကစၢ်ယွၤပာ်အမံၤ ပာ်အမဲာ် ဒီးပာ်အနၢ် လၢတၢ်လီၢ်တတီၤအံၤအဃိသတးန့ၣ်ဒီး စံးဝဲဒၣ်လၢ မ့ၢ်တၢ်စံးထီၣ်ပတြၢၤဝ့ၢ်ယရူၤၡလ့ၣ်အံၤန့ၣ်လီၤ. တၢ်နီၤဖးလီၤတၢ်တမံၤန့ၣ်န့ၣ် တၢ်ဟဲက့ၤဆူယရူၤၡလ့ၣ်, အခီပညီန့ၣ် အဝဲသ့ၣ် တနီၤနီၤန့ၣ် အိၣ်ယံၤဒီးဝ့ၢ်ယရူၤၡလ့ၣ်အဃိသတးန့ၣ်ဒီး တနံၤတဘျီန့ၣ်နီၤ အဝဲဘၣ်ဟဲက့ၤဆူဝ့ၢ်ယရူၤၡလ့ၣ်, ဒီးအဝဲဆၢဖိ 1 ဒီးပလၢ 20, ခံခါတခါန့ၣ်န့ၣ် တၢ်သးဝံၣ်စံးထီၣ်ပတြၢၤဝ့ၢ် အဆၢဖိ 3 ပတုၤလၢ 5, ဝ့ၢ်န့ၣ်န့ၣ် မ့ၢ်ဝ့ၢ်လၢကစၢ်ယွၤဆိၣ်ဂ့ၤအီၤ, ကစၢ်ယွၤပာ်အမံၤ, ကစၢ်ယွၤဃုထၢအီၤ လၢအပှၤဂီၢ်မုၢ်သ့ၣ်တဖၣ်အဃိသတးန့ၣ်ဒီး စံးထီၣ်ပတြၢၤယွၤအဝ့ၢ်ဝဲအံၤန့ၣ်လီၤ. အဆၢဖိ 3 ပလၢ 5, တၢ်နီၤဖးသၢမံၤတမံၤ တၢ်ထုကဖၣ်လၢဝ့ၢ်ယရူၤၡလ့ၣ်အဂီၢ် အဃိသတးန့ၣ်ဒီး ဝ့ၢ်ဝဲအံၤန့ၣ်စ့ၢ်ကီးန့ၣ်ဒီး ဘၣ်တၢ်မၤကီမၤခဲမၤနးမၤဖှီၣ် ဘၣ်တၢ်ဒုးတၢ်ယၤအီၤ, ဒီးဝ့ၢ်ဝဲအံၤန့ၣ် လီၤမုၢ်လီၤပှီၢ် ဒီးဘၣ်တၢ်စိာ်မၢကဲကုၢ်အီၤ, တၢ်လုၢ်ဟံၣ်ဟးဂီၤ, ဒီးယွၤတၢ်ဃူတၢ်ဖိး ယွၤအတၢ်တီတၢ်လိၤသ့ၣ်တဖၣ်အဃိသတးန့ၣ် ဟးမူဟါမၢ်ကွံာ်အဃိသတးန့ၣ် ဘၣ်ထုကဖၣ်တၢ်လၢဝ့ၢ်ယရူၤၡလ့ၣ်အဂီၢ်, ဒ်သိးဒီးအခီပညီန့ၣ်န့ၣ် ယွၤအပှၤဃုထၢ ဒီးကစၢ်ယွၤအပှၤဃုထၢသ့ၣ်တဖၣ် ကဘၣ်ဆိၣ်ဂ့ၤဆိၣ်ဝါအဂီၢ်အံၤန့ၣ်လီၤ. အဆၢဖိ 6 ပတုၤလၢ 9 လီၤ. ဒီးလၢအခီပညီန့ၣ်န့ၣ် commentary အဂၤတခါန့ၣ် တဲဒၣ်လၢ တၢ်ဂ့ၢ်မိၢ်ပှၢ်န့ၣ် မ့ၢ်ဝဲဒၣ် theme န့ၣ်န့ၣ် beloved city ဒီး ဝ့ၢ်ယရူၤၡလ့ၣ်န့ၣ်န့ၣ် မ့ၢ်ဝဲဒၣ် ဝ့ၢ်လၢဘၣ်တၢ်အဲၣ်အီၤလီၤ. နီၤဖးလီၤတၢ်တမံၤ joy of arrival အခီပညီန့ၣ် နမ့ၢ်လဲၤတုၤတၢ်လီၢ်တတီၤတီၤဒီး နသူၣ်ခုသးခုလီၤ. နအိၣ်လၢကီၢ်ပယီၤပူၤ ဒီးနလဲၤဆူထံဂုၤကီၢ်ဂၤ ဒီးတနီၤနီၤန့ၣ် လဲၤအိၣ်ဘၣ်ဆိးဘၣ်ထံဂုၤကီၢ်ဂၤဒီး joy of arrival အဆၢဖိ 1 ပတုၤလၢ 20 တၢ်သးခုလၢတၢ်တုၤအိၣ်အီၤအံၤန့ၣ်လီၤ. နမ့ၢ်တုၤအိၣ်လၢယွၤအဝ့ၢ် အဝဲန့ၣ် နကဘၣ်အိၣ်ဒီးတၢ်သးခုလီၤ. ဒီးခံမံၤတမံၤန့ၣ်န့ၣ် bond of unity တၢ်လၢဝ့ၢ်ယရူၤၡလ့ၣ်န့ၣ်န့ၣ် ဘၣ်တၢ်လုၢ်ဘၢအီၤလၢတၢ်ဃူတၢ်ဖိး, ယွၤတၢ်ဃူတၢ်ဖိးအံၤန့ၣ်န့ၣ် လုၢ်ဘၢအီၤလီၤ. ဒီးသၢမံၤတမံၤ vision of peace အဝဲန့ၣ် တၢ်ထံၣ်လၢဝ့ၢ်ယရူၤၡလ့ၣ်အံၤန့ၣ် ကအိၣ်ဒီးတၢ်ဃူတၢ်ဖိး, ဒီးတၢ်ဃူတၢ်ဖိးအံၤန့ၣ်န့ၣ် ကဘၣ်စ့ၢ်ကီးဝဲဒၣ် ပှၤဟီၣ်ခိၣ်ဖိခဲလၢာ်ခဲဆ့န့ၣ်လီၤ. Warren W. Wiersbe အီၤန့ၣ် အဝဲတဲဒၣ်လၢ နီၢ်ဒၣ်ဟ့ၣ်လီၤတၢ်ဂ့ၢ်သၢဘီလီၤ. A heart for God သးလၢကစၢ်ယွၤအအိၣ်, သးလၢတအဲၣ်ဒိးအိၣ်ယံၤဒီးကစၢ်ယွၤအတၢ်လုၢ်ဟံၣ်ဘၣ်, အဝဲ a heart for God အဆၢဖိ 1 ဒီး 20, ဒီးတၢ်နီၤဖးခံမံၤ a heart for praise, a heart of praise, သးလၢအအိၣ်ဒီးတၢ်စံးထီၣ်ပတြၢၤကစၢ်ယွၤ, အဝဲအဆၢဖိ 3 ပတုၤလၢ 5, ဒီးနီၤဖးလီၤသၢမံၤတမံၤ a heart for prayer, အဝဲန့ၣ်န့ၣ် သးလၢတၢ်ထုကဖၣ်အဂီၢ်အံၤန့ၣ် ကဘၣ်အိၣ်ဝဲဒၣ်အဆၢဖိ 6 ပတုၤလၢ 9 လီၤ. အဝဲအံၤန့ၣ်မ့ၢ်တၢ်ဂ့ၢ်မိၢ်ပှၢ်သ့ၣ်တဖၣ်လၢ ဘၣ်တၢ်နီၤဟ့ၣ်လီၤအီၤ, ဒီးပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်မ့ၢ် သးခုလဲၤထီၣ်ပတြၢၤယွၤ, အဝဲန့ၣ်ပတၢ်အိၣ်မူန့ၣ် ပဘၣ်သးခုလၢပကစိာ်ထီၣ်ပသး, ပကဆှၢပသး, ပကနဲၣ်ပသး ဆူတၢ်စံးထီၣ်ပတြၢၤကစၢ်ယွၤအအိၣ် တဘိယူၢ်ဃီလီၤ. သးခုလဲၤထီၣ်ပတြၢၤယွၤ, ထုကဖၣ်ဘီၣ်ဃုဖိကိးဂၤ, ပကအိၣ်ဒီးတၢ်ထုကဖၣ်, တၢ်ဘီၣ်ထီၣ်ညီထီၣ် ဒီးတၢ်ဃူတၢ်ဖိး ကိးဒံကိးဂၤဒဲးလီၤ. အဝဲန့ၣ်န့ၣ် တၢ်ဂ့ၢ်မိၢ်ပှၢ်လၢပမၤလိသကိးန့ၣ်လီၤ. တၢ်ကလုၢ်ထူအီၤန့ၣ်န့ၣ် မ့ၢ်ဖဲအဆၢဖိ 5 တခီဒီး 6 လီၤ. စံးဝဲဒၣ်အဂ့ၢ်ဒ်အံၤ, တၢ်စံၣ်ညီၣ်အလီၢ်ပစိာ်တဖၣ်, စီၤဒၤဝံးအလီၢ်ပစိာ်တဖၣ် အိၣ်ဝဲဖဲန့ၣ်လီၤ. အဝဲန့ၣ်န့ၣ် ယွၤအတၢ်စံၣ်ညီၣ်တီလၢအဟဲခီဖျိ ယွၤအပှၤဃုထၢ ယွၤအစီၤပၤ စီၤဒၤဝံးန့ၣ်လီၤ. အဂ့ၢ်ဒ်အံၤ, တၢ်စံၣ်ညီၣ်အလီၢ်ပစိာ်တဖၣ်, ယွၤအဟံၣ်အလီၢ်ပစိာ်တဖၣ်န့ၣ် အိၣ်ဝဲဖဲန့ၣ်လီၤ. ဘါထုကဖၣ်န့ၣ်လၢယရူၤၡလ့ၣ်တၢ်ဃူတၢ်ဖိးအဂီၢ်တက့ၢ်. ပှၤလၢအအဲၣ်နၤတဖၣ်န့ၣ် ကဘီၣ်ထီၣ်ညီထီၣ်ဝဲလီၤ. မုၢ်မဆါတနံၤအံၤ တၢ်ဒုးတၢ်ယၤအိၣ်န့ၣ် ပှၤတနီၤန့ၣ်အိၣ်လၢ ပှၤယူဒၤဖိသ့ၣ်တဖၣ် ပှၤအံၣ်စရ့လးဖိသ့ၣ်တဖၣ်အအိၣ်ဒီး ဆှၢဝဲဒၣ်လၢတၢ်ထုကဖၣ် မၤစၢၤဝဲဒၣ်လၢတၢ်မၤစၢၤဒီးဒုးစၢၤဝဲဒၣ် တၢ်သ့ၣ်တဖၣ်အံၤအိၣ်လီၤ. အဃိသတးန့ၣ်ဒီး ပှၤလၢအအဲၣ်နၤတဖၣ်န့ၣ် ဒီးကဘီၣ်ထီၣ်ညီထီၣ်ဝဲလီၤ. ဝဲအံၤန့ၣ်လီၤ. အဃိသတးန့ၣ် ဝ့ၢ်အံၤန့ၣ်န့ၣ် အိၣ်ဒီးအတၢ်ဘျုးတၢ်ဖှိၣ် အတၢ်ဆိၣ်ဂ့ၤဆိၣ်ဝါ မ့ၢ်လၢအမ့ၢ်ဝဲဒၣ် ကစၢ်ယွၤအဝ့ၢ်အံၤန့ၣ်လီၤ. အဝဲအံၤန့ၣ်န့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ် နခီၣ်ဆၢထၢၣ်ဖဲလဲၣ်. ဒီးအဝဲပခီၣ်ကဆၢထၢၣ်လၢ နပဲတြီအပူၤလီၤ. ဒီးလၢလံာ်ထါစံးထီၣ်ပတြၢၤ အယုၢ် 100 ညါပူၤန့ၣ် စံးဝဲဒၣ်လၢ ဟဲနုာ်လၢအပဲတြီဒီးတၢ်သးဝံၣ်အဂၢၤတဖၣ်ဒီး တၢ်စံးထီၣ်ပတြၢၤ နဘၣ်လဲၤဆၢထၢၣ်လၢယွၤအဂၢၤပူၤ ယွၤအပဲတြီပူၤလီၤ. အဃိသတးန့ၣ် တဘျီတခီၣ်န့ၣ် ပပာ်ပခီၣ်လၢပဲတြီအချၢတခီ ပဲတြီအညါပူၤတခီ တၢ်မ့ၢ်မုာ်ပှၤပာ်လၢယွၤအဝ့ၢ်ပူၤဒီး ပနုာ်လီၤဆူယွၤ တၢ်မ့ၢ်တမုာ်ဘၣ်ပှၤ ဃီန့ၣ်ဒီးပထွးထီၣ်ဒ်န့ၣ်စ့ၢ်ကီးန့ၣ်လီၤ. ပခီၣ်န့ၣ်အိၣ်ဆူန့ၣ်တခီဆူတခီ မ့တမ့ၢ်ဒီး ပအိၣ်ဒၣ်လၢပဲတြီအချၢ မ့တမ့ၢ်ဒီးပအိၣ်လၢပဲတြီအညါပူၤလီၤ. အဃိသတးန့ၣ်န့ၣ်ဒီး တၢ်ကတိၤလၢညါန့ၣ် ပအဲၣ်ဒိးတဲဒၣ်လၢ နခီၣ်ဆၢထၢၣ်ဖဲလဲၣ်. နခီၣ်ဆၢထၢၣ်လၢယွၤအဟံၣ်ပူၤဧါ. နခီၣ်ဆၢထၢၣ်လၢယွၤအဘီအမုၢ် ယွၤအတၢ်သးခုကစီၣ် ယွၤအတၢ်ဖံးတၢ်မၤ ယွၤအဘျုးအဖှိၣ် ယွၤအတၢ်ဆိၣ်ဂ့ၤဆိၣ်ဝါ တၢ်အဲၣ်ယွၤ တၢ်ပျံၤယွၤ နခီၣ်န့ၣ်ဆၢထၢၣ်ဖဲလဲၣ်. အဝဲန့ၣ်မ့ၢ်တၢ်ကတိၤ ပခီၣ်န့ၣ်အိၣ်ယံၤဒီးယွၤဧါ. ပခီၣ်န့ၣ်န့ၣ် ဆၢထၢၣ်စ့ၢ်ကီးဧါ. မ့ၢ်ပကၢၢ်ဆၢထၢၣ်ဧါ. ပခီၣ်န့ၣ်အိၣ်ဒၣ်ဆၢထၢၣ်ဒီးတလဲၤတၢ်ယဲၢ်. ပခီၣ်န့ၣ်လဲၤတၢ်ဧါ. ပခီၣ်န့ၣ်တုၤဃီၤဧါ. ပခီၣ်န့ၣ်ဆၢထၢၣ်ဝဲဒၣ်လၢ ယွၤအဃၢၤဧါ. အဃိသတးန့ၣ်ဒီး ဆ့ၣ်နီၤဝဲဒၣ် လၢယွၤအစုထွဲ ပကဘၣ်ဆၢထၢၣ် ပကဘၣ်ဆ့ၣ်နီၤလၢယွၤအစုထွဲ အဝဲန့ၣ်မ့ၢ်တၢ်ကတိၤလၢညါအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ယွၤဟံၣ်သးခု မ်လဲၤထီၣ် ၡလ့ၣ် တြီပူၤ ပဲတြီပူၤန့ၣ်နီၤ ဆၢထၢၣ်ခီၣ် ပကဘၣ်ဆၢထၢၣ်ဝဲဒၣ်လၢ ယွၤအဘီအမုၢ်အပူၤ, ယွၤအပဲတြီအပူၤ, ယွၤအဝ့ၢ်အပူၤ, ယွၤအတၢ်လုၢ်ဟံၣ်စီၤပၤအဝ့ၢ်, တၢ်တီတၢ်လိၤအဝ့ၢ်, ယွၤပာ်အမဲာ်, ယွၤပာ်အနၢ်, ယွၤပာ်အသး, ယွၤပာ်အတၢ်ဆိၣ်ဂ့ၤဆိၣ်ဝါ, ယွၤအိၣ်ဒီးအတၢ်သိၣ်တၢ်သီသ့ၣ်တဖၣ်အဟံၣ်အပူၤ, အပဲတြီအပူၤအံၤန့ၣ်လီၤ. ယွၤဟံၣ်သးခု မ်လဲၤထီၣ် ၡလ့ၣ် ပဲတြီ တြီပူၤ ဆၢထၢၣ်ခီၣ်. ယရူၤၡလ့ၣ်အပဲတြီအညါပူၤန့ၣ် ပကဘၣ်ဆၢထၢၣ်ဝဲဖဲန့ၣ် ဒီးစံးထီၣ်ပတြၢၤကစၢ်ယွၤအံၤန့ၣ်လီၤ. တၢ်မၤလိတၢတမံၤအဆၢဖိ 1 ဒီးအဆၢဖိ 2 န့ၣ်လီၤ. လၢဖုမ့ၢ်စံး လံာ်စီဆှံဒ်ဒီး အဝဲဟ့ၣ်တဂၤ တၢ်ဂ့ၢ်ခိၣ်တီ တၢ်ဂ့ၢ်မိၢ်ပှၢ် ပှၤတမှံၤအတၢ်သးဝံၣ် လၢစီၤဒၤဝံးလီၤ. အဃိသတးန့ၣ် ပှၤလဲၤထီၣ်ဆူယွၤအတၢ်လုၢ်ဟံၣ်တဂၤအတၢ်သးဝံၣ်အံၤန့ၣ်လီၤ. တုၤပှၤစံးဘၣ်ယၤ မ်ပလဲၤထီၣ်သကိးဆူယွၤအဟံၣ်တက့ၢ်န့ၣ် ယသူၣ်ခုယသးခုလီၤ. အဃိသတးန့ၣ်ဒီး အဝဲသ့ၣ် တၢ်လၢဝံၢ်ယရူၤၡလ့ၣ်န့ၣ် အိၣ်ဝဲဒၣ်လၢ sea level အဖီခိၣ်န့ၣ် 20300 ခီယီၢ်န့ၣ်လီၤ feet, 20300 ခီယီၢ် feet ဝဲန့ၣ် အဝဲန့ၣ် နအိၣ်လၢ ဝ့ၢ်နစၤရံမ့ၢ်ဂ့ၤ, နအိၣ်လၢပီၣ်လဲၣ်ကၤလံၤလါမ့ၢ် နမ့မ့ၢ်ပှၤယူဒၤဖိအဃိသတးန့ၣ် နဟဲက့ၤဆူဝ့ၢ်ယရူၤၡလ့ၣ်ဒီး နလဲၤဆူဝ့ၢ်ယရူၤၡလ့ၣ်ဒီး အခီပညီန့ၣ် တုၤပှၤစံးဘၣ်ယၤ မ်ပလဲၤထီၣ်သကိးဆူယွၤအဟံၣ်တက့ၢ်န့ၣ် ယသူၣ်ခုယသးခုလီၤ. အဃိသတးန့ၣ်ဒီး တၢ်လဲၤသကိးဆူယွၤအအိၣ် ယွၤအဝ့ၢ်အံၤန့ၣ် ကဘၣ်မ့ၢ်ယွၤတၢ်လုၢ်ဟံၣ် ကဘၣ်မ့ၢ်တၢ်သးခုလၢပဂီၢ်အံၤန့ၣ်လီၤ. ယရူၤၡလ့ၣ်ဧၢ, ပဟီၣ်ကဆၢထၢၣ်လၢနပဲတြီအပူၤလီၤ. ဖဲအပူၤကွံာ် စးသီန့ၣ်န့ၣ် ပအၣ်ထံၣ်တဂၤ အဝဲစူးကွံာ်အသးအိၣ်လံ 91 ခီဒီး 6 နံၣ်လံ, ဒီးအခီပညီန့ၣ်အိၣ်လၢ နီၢ်ခိတၢ်ဂံၢ်စၢ်ဘါစၢ်ပူၤလီၤ. ဘၣ်ဆၣ်အဖိသ့ၣ်တဖၣ်တဲဒၣ်လၢ ပမ့ၢ်တဲပကဘါယွၤလီၤန့ၣ် ဖံတဂၤအံၤ မိၢ်တဂၤအံၤ လၢသူၣ်က့သးပှၢ်ဂံၢ်စၢ်ဘါစၢ်န့ၣ် အဝဲတဘျီဃီဒီးဂဲၤဆၢထၢၣ် တဘျီဃီဒီးကဘါယွၤလီၤ. အဃိသတးန့ၣ်ဒီး သးခုဝဲဒၣ်လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအပူၤ လၢသူၣ်က့သးပှၢ်ဂံၢ်စၢ်ဘါစၢ်ဒီးလၢတၢ်ဆူးတၢ်ဆါအပူၤန့ၣ်လီၤ. အဃိသတးန့ၣ်ဒီး ပသးအံၤန့ၣ် ကဘၣ်စၢၢ်ဆၢဝဲဒၣ် ဆူကစၢ်ယွၤအအိၣ် တဘိယူၢ်ဃီအံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်မၤလိတၢတမံၤလီၤ. ပဘၣ်ဆၢထၢၣ်လၢယွၤအဃၢၤတဘိယူၢ်ဃီအံၤန့ၣ်လီၤ. တၢ်မၤလိခံမံၤတမံၤန့ၣ် ဝံဟံၣ်ပစိာ်စံၣ်ညီၣ်ဂီၢ်, စီၤဒၤဝံးအလီၢ်ပစိာ်, လီၢ်ပစိာ်အမ့ၢ်အတီ, အမ့ၢ်အတီ, အဂၢၢ်အကျၢၤ လီၤထူလီၤယိာ်န့ၣ်န့ၣ် ဘီမုၢ်လီၤထူလီၤယိာ် စီၤပၤအတၢ်ပၢတၢ်ပြးအလီၤထူလီၤယိာ်န့ၣ် အဝဲစီၤဒၤဝံးန့ၣ်လီၤ. လၢခံဒုဒီး အဝဲမ့ၢ်က့ၤဝဲဒၣ်ပကစၢ်သးဘိယ့ၣ်ၡူးခရံာ်လီၤ. ဒီးဆၢက့ၤဆူကစၢ်ယ့ၣ်ၡူးခရံာ်န့ၣ်လီၤ. ဝံဟံၣ် စီၤဒၤဝံးအလီၢ်ပစိာ်, ယွၤအတၢ်လုၢ်ဟံၣ် ဒီးလီၢ်ပစိာ်, အဝဲအံၤန့ၣ်န့ၣ် အိၣ်ဝဲဒၣ် ဝံဟံၣ်ပစိာ်စံၣ်ညီၣ်ဂီၢ်, ယွၤဒုးဟဲဒီးသးဝံၣ်ထီၣ်, အခီပညီန့ၣ်န့ၣ် ယွၤဒုးပှၤဒုးယဲခဲလၢာ်ခဲဆ့န့ၣ် အဝဲန့ၣ် ကဘၣ်သးခုဝဲဒၣ်လၢစီၤဒၤဝံးအဝ့ၢ်, စီၤဒၤဝံးအလီၢ်ပစိာ်, စံၣ်ညီၣ်တၢ်အလီၢ်, တၢ်သိၣ်တၢ်သီ တၢ်မ့ၢ်တၢ်တီ တၢ်ဘူၣ်ထီၣ်ဘါထီၣ်အမ့ၢ်အတီသ့ၣ်တဖၣ် အိၣ်ဝဲဖဲန့ၣ်အဃိသတး ယွၤအဒူၣ်ယဲန့ၣ်န့ၣ် ကဘၣ်ဟဲဒီး ကဘၣ်သးဝံၣ်စံးထီၣ်ပတြၢၤကစၢ်ယွၤဖဲန့ၣ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 3 ပတုၤလၢ 5 လီၤ. ယရူၤၡလ့ၣ်န့ၣ် တၢ်တ့အီၤဒ်ဝ့ၢ်လၢအတၢ်အိၣ်ဘၣ်ဃးလိာ်အသးအသိးန့ၣ်လီၤ. တၢ်လၢဝ့ၢ်ဝဲန့ၣ်န့ၣ် အိၣ်ဒီးအခီပညီန့ၣ်န့ၣ် အတၢ်ဘၣ်ထွဲဘၣ်ဃးလိာ်သကိးအသး လၢကစၢ်ယွၤ ကသူၣ်လီၤကဆီလီၤအဘီအမုၢ်, အဘီအမုၢ်တၢ်လီၢ်တၢ်ကျဲအမ့ၢ်အတီ လၢကစၢ်ယွၤဃုထၢန့ၣ်လၢအဝဲသ့ၣ်တဖၣ်အဂီၢ်, ဒ်တၢ်စံၣ်စိၤတဲစိၤအတၢ်အိၣ်အသးအသိး, ဒ်ကစၢ်ယွၤဃုထၢန့ၢ်တၢ်လၢအဝဲသ့ၣ်တဖၣ်အိၣ်ဝဲအသိးအံၤန့ၣ်လီၤ. ပှၤဒုးယွၤအဒူၣ်သ့ၣ်တဖၣ်န့ၣ် လဲၤထီၣ်ဖဲန့ၣ် ဒ်တၢ်မၤလိာ်အံၣ်စရ့လးအသိး ဒ်သိးအကစံးထီၣ်ပတြၢၤယွၤအမံၤလီၤ. အဃိသတးန့ၣ်န့ၣ်ဒီး ပှၤလၢအအဲၣ်ယွၤ, ပှၤကညီလၢအအဲၣ်ယွၤ, အံၣ်စရ့လး 12 ဒူၣ်, ဒ်ပှၤကညီအတၢ်လီၤစၢၤလီၤသွဲၣ်အသိး, ဒ်တၢ်လီၤစၢၤလီၤသွဲၣ်လၢအဟဲလၢကစၢ်ယွၤအသိး, ပှၤဒုးယွၤအဒူၣ်ယဲန့ၣ်န့ၣ် သ့ၣ်တဖၣ်လဲၤထီၣ်ဖဲန့ၣ် ဒ်တၢ်မၤလိာ်အံၣ်စရ့လးအသိး, ဒ်သိးကစံးထီၣ်ပတြၢၤယွၤအမံၤလီၤ. တၢ်လၢပတၢ်အိၣ်မူအပူၤန့ၣ် ပအိၣ်ဒီးအခီပညီန့ၣ် celebration, ပအိၣ်ဒီး celebration, ပအိၣ်ဒီး sale, cell န့ၣ်န့ၣ် ပဝဲတဂၤဘၣ်တဂၤလၢပအိၣ်ပဆိးအလီၢ်ပူၤန့ၣ်န့ၣ် ပစံးထီၣ်ပတြၢၤကစၢ်ယွၤသ့မ့ၢ်ဧၢ, ကစၢ်ယွၤန့ၣ်အိၣ်ဒၣ်လၢဒၣ်တၢ်လီၢ်ကိးပူၤဒဲးလီၤ. ဘၣ်ဆၣ်က့န့ၣ်ဒီး cell ဖိယဲန့ၣ် တခါတခါန့ၣ် ကဘၣ်ပာ်ဖှိၣ်ထီၣ်အသး, ပှၤတဂၤတဂၤ တဂၤတဂၤန့ၣ် ကပာ်ဖှိၣ်ထီၣ်အသးဒီး လၢသးတဖျၢၣ်ဃီ လၢတၢ်မၤနၢၤအပူၤန့ၣ်န့ၣ် ကဘၣ် celebrate ဝဲဒၣ်, ကဘၣ်အိၣ်ဒီးတၢ်မၤမုာ်မၤပှဲၤ လၢကသူၣ်ဝံၣ်သးဆၢ ကစံးထီၣ်ပတြၢၤကစၢ်ယွၤအဂီၢ်အံၤန့ၣ်လီၤ. ပမ့ၢ်လဲၤဒၣ်ဆူ cell ဖိသ့ၣ်တဖၣ်အါဟီန့ၣ်ဒီး တဘျီတခီၣ်န့ၣ် ပလီၤမုၢ်လီၤဖးလိာ်သကိးပသး, တဂၤလၢပလီၢ်ပကျဲဒၣ်ပဝဲဒီး အခီပညီန့ၣ်န့ၣ် ပတဘူၣ်လီၤပသး, ပမ့ၢ်လဲၤဆူ celebration န့ၣ်န့ၣ် ဒ်ပပာ်ဖှိၣ်ထီၣ်သကိးပသးဒီး ပဂံၢ်ဆူၣ်ပဘါဆူၣ်, ဒီးပဝဲတဂၤဘၣ်တဂၤစ့ၢ်ကီးန့ၣ် ပဂံၢ်ဆူၣ်ဘါဆူၣ်ထီၣ်ဝဲဒၣ်လီၤ. အဃိသတးန့ၣ်ဒီး ပဝဲပှၤကညီဘျၢထံခဝ့ၡၢၣ် ပအိၣ်ဒီး KBC Karen Baptist Convention အဝဲယဲန့ၣ်မ့ၢ်ဝဲဒၣ် celebration လီၤ. ပအိၣ်ဒီး local churches ပဝဲယဲန့ၣ် တခါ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 , ဒီးလၢ local churches ပဝဲတခါတခါ, ဒီးပှၤတဂၤဘၣ်တဂၤ ဟံၣ်တဒူၣ်ဘၣ်တဒူၣ်ဒီး ပစံးထီၣ်ပတြၢၤကစၢ်ယွၤအသိးန့ၣ်ဒီး တနံၣ်တဘျီတနံၣ်တဘျီန့ၣ် ပအိၣ်ဒီးပ celebration ပဟဲထီၣ်သကိး, မုၢ်မဆါတနံၤန့ၣ်န့ၣ် ပတဒိးန့ၢ်ဘၣ်တၢ်ခွဲးတၢ်ယာ်ဒီး ကီၢ်တၢ်အိၣ်ဖှိၣ် ဝဲဆၢန့ၣ် ပမၤလၢ Zoom မူတၢ်ဝဲဆၢန့ၣ် အိၣ်န့ၣ်လီၤ. ဒ်လဲၣ်ဒ်လဲၣ်ဂ့ၤန့ၣ်န့ၣ် ပဘၣ်ဟဲထီၣ်ဒီးပဘၣ်စံးထီၣ်ပတြၢၤကစၢ်ယွၤ, မ့ၢ်လၢကစၢ်ယွၤမၤတၢ်အဒိၣ်အမုၢ် လၢယွၤအဒူၣ်ပှၤအဒူၣ်သ့ၣ်တဖၣ်, ဒီးယွၤတၢ်အိၣ်ဖှိၣ် ဒီး local churches သ့ၣ်တဖၣ် ဟံၣ်ဖိဃီဖိ ခဲလၢာ်ခဲဆ့သ့ၣ်တဖၣ်အဂီၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤန့ၣ် ထုကဖၣ်စလ့ၣ်ဃူဖိးဂီၤ, ပှၤအဲၣ်ယွၤဟံၣ် ဃူဖိးထီၣ်အံၤန့ၣ်လီၤ. အဃိနမ့ၢ်ဘါထုကဖၣ်တၢ်ဒီး အဝဲနတၢ်ဃူတၢ်ဖိးဆၢန့ၣ် ကအါထီၣ်, နမ့ၢ်သ့ၣ်နီၣ်ထီၣ်သကိးသးလၢ အခီပညီန့ၣ် တဂၤဒီးတဂၤလၢတၢ်ထုကဖၣ်ညါပူၤ လၢကစၢ်ယွၤကစၢ်နသးန့ၣ်အိၣ်စဲဘူးလီၤအသး, နမ့ၢ်ဘါထုကဖၣ်တၢ် လၢတၢ်တမံၤဃီအဂီၢ်, လၢတၢ်လီၢ်တတီၤအဂီၢ်, လၢအခီပညီန့ၣ် ကစၢ်ယွၤကဆိၣ်ဂ့ၤဆိၣ်ဝါပှၤအဂီၢ်ဒီး အခီပညီန့ၣ် ပဝဲတၢ်အိၣ်ဖှိၣ်ဖိတဂၤဘၣ်တဂၤ ပကဘါထုကဖၣ်လၢတၢ်အိၣ်ဖှိၣ်အဂီၢ်, ပဝဲတၢ်အိၣ်ဖှိၣ်တဖုဘၣ်တဖု ပကဘါထုကဖၣ်ပကဝီၤအဂီၢ်, ပဝဲကဝီၤ ပကဘါထုကဖၣ်ကီၢ်အဂီၢ်, ကီၢ် ပကဘါထုကဖၣ်ခဝ့ၡၢၣ်အဂီၢ်, ခဝ့ၡၢၣ်န့ၣ်န့ၣ် ပကဘါထုကဖၣ်တၢ်လၢ ပဝဲဟီၣ်ခိၣ်ဒီတဘ့ၣ်ညါ ပှၤလၢစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်. အဃိသတးန့ၣ် ဖဲအံၤဒုဒီး အဝဲယၢၤထီၣ်ဝဲဒၣ်လၢ ဘါထုကဖၣ်န့ၣ်တၢ်လၢ ယရူၤၡလ့ၣ်အဂီၢ်တက့ၢ်. အခီပညီန့ၣ် ဘါထုကဖၣ်တၢ်လၢပတၢ်မ့ၢ်သကိးတၢ်ခဲလၢာ်ခဲဆ့ ဒ်ယွၤအဖိအသိးအံၤန့ၣ် အဆၢဖိ 6 ပလၢ 9 လီၤ. ဘါထုကဖၣ်န့ၣ်လၢယရူၤၡလ့ၣ်အတၢ်ဃူတၢ်ဖိးအဂီၢ်တက့ၢ်. ပှၤလၢအအဲၣ်နၤတဖၣ်န့ၣ် ကဘီၣ်ထီၣ်ညီထီၣ်ဝဲလီၤ. အဃိသတးန့ၣ်ဒီး ဝ့ၢ်ယရူၤၡလ့ၣ် တၢ်လုၢ်ဟံၣ်ဘၣ်တၢ်ပာ်စီဆှံအီၤ ခ့ခါဆၢကတီၢ်န့ၣ် မ့ၢ်ဒ်သိးကစၢ်ယွၤကပာ်အသး, ကစၢ်ယွၤကပာ်အနၢ်, ဒီးကစၢ်ယွၤကပာ်အမဲာ်, ဒီးကစၢ်ယွၤကပာ်တၢ်ဆိၣ်ဂ့ၤဆိၣ်ဝါ protection န့ၣ် လၢဝ့ၢ်ညါပူၤဒီး နမ့ၢ်ကွၢ်ထီၣ်တၢ်ဆူ အခီပညီတၢ်လုၢ်ဟံၣ်, နမ့ၢ်ကွၢ်ထီၣ်တၢ်ဆူဝ့ၢ်ယရူၤၡလ့ၣ် လၢတၢ်ထုကဖၣ်အပူၤန့ၣ်ဒီး တၢ်မၤစၢၤန့ၣ်န့ၣ် နကဒိးန့ၢ်ဘၣ်အံၤန့ၣ်လီၤ. ဘါထုကဖၣ်န့ၣ် ယရူၤၡလ့ၣ်အတၢ်ဃူတၢ်ဖိးအဂီၢ်တက့ၢ်. ပှၤလၢအအဲၣ်နၤတဖၣ်န့ၣ် ကဘီၣ်ထီၣ်ညီထီၣ်ဝဲလီၤ. အဃိသတးန့ၣ် မုၢ်မဆါယဲတၢ်ဒုးတၢ်ယၤ ပသ့ၣ်ညါလီၤ. တၢ်ကီတၢ်ခဲတၢ်တံာ်မုၢ်တံာ်တာ်အိၣ်ဝဲဒၣ်လၢပှၤ Jews ဖိသ့ၣ်တဖၣ်, ပှၤအံၣ်စရ့လးဖိသ့ၣ်တဖၣ်အဂီၢ်, ဒီးပှၤ Philistine ဖိသ့ၣ်တဖၣ်အဂီၢ်, ဒီးမၤအၢမၤနးတၢ်တနီၤ, ဒီးအဲၣ်ဒိးကူၣ်ထီၣ်တၢ်အၢတၢ်, ဒီးခူၣ်ဝဲတၢ်အပူၤသ့ၣ်တဖၣ်အိၣ်, ပာ်ဖှိၣ်ထီၣ်သကိးသးသ့ၣ်တဖၣ်အိၣ်, အဝဲအံၤန့ၣ် တၢ်လၢအကမၤနၢၤကွံာ်က့ၤမ့ၢ်တၢ်အၢတၢ်သီန့ၣ် မ့ၢ်ဒၣ်တၢ်ထုကဖၣ်လီၤ. မ်တၢ်ဃူ အဆၢဖိ 7, မ်တၢ်ဃူတၢ်ဖိးအိၣ်လၢနခိၣ်ဒူအပူၤ, ဒီးတၢ်ဘီၣ်ထီၣ်ညီထီၣ်လၢနစီၤပၤအဟံၣ်ပူၤတက့ၢ်. အဝဲတၢ်ဃူတၢ်ဖိး အဝဲန့ၣ်ပိာ်ထွဲထီၣ်အခံဒီး တၢ်ဘီၣ်ထီၣ်ညီထီၣ်အံၤန့ၣ်လီၤ. တၢ်ဃူတၢ်ဖိးမ့ၢ်တအိၣ်ဒီး တၢ်ဘီၣ်ထီၣ်ညီထီၣ်တအိၣ်ဝဲဒၣ်ဘၣ်အံၤန့ၣ်လီၤ. စီၤပၤအဟံၣ်ပူၤ တၢ်မ့ၢ်တဘီၣ်ထီၣ်ညီထီၣ်န့ၣ် တၢ်ဂၤန့ၣ် တၢ်ဘီၣ်ထီၣ်ညီထီၣ်တသ့စ့ၢ်ကီးဘၣ်လီၤ. လၢယဒီပုၢ်ဝဲၢ်ဒီးယထံသကိးအဃိန့ၣ် ယကစံးခဲကနံၣ်အံၤ, မ်တၢ်ဃူတၢ်ဖိးအိၣ်လၢနပူၤတက့ၢ်. အခီပညီန့ၣ်န့ၣ် ပဒီပုၢ်ဒီဝဲၢ်လိာ်သကိးပသး, ပဒီတံၤဒီသကိးလိာ်သကိးပသး, လၢတၢ်စူၢ်တၢ်နာ်အပူၤ, ဒီးတၢ်မုၢ်လၢ်အပူၤ, ဒီးလၢတၢ်ဖှီၣ်တၢ်ယာ်အပူၤန့ၣ်လီၤ. သးခုဃုာ်ဒီးပှၤလၢအသးခု, သးအုးဃုာ်ဒီးပှၤလၢအသးအုးအဃိသတးန့ၣ်ဒီး ပဝဲပှၤခရံာ်ဖိန့ၣ် ပဘၣ်ဒီပုၢ်ဒီဝဲၢ်လိာ်သကိးပသး, ဒီတံၤဒီသကိးလိာ်သးလီၤ. ယစံးခဲကနံၣ်အံၤ, မ်တၢ်ဃူတၢ်ဖိးအိၣ်လၢနပူၤတက့ၢ်. ယကဃုနတၢ်ဂ့ၤလၢယွၤပကစၢ်အဟံၣ်အဃိလီၤ. အဃိသတးန့ၣ်ဒီး ပဘၣ်ဃုတၢ်ဂ့ၤလၢယွၤအဟံၣ်, လၢယွၤအဝ့ၢ်, ယွၤအတၢ်အိၣ်တၢ်ဆိးအလီၢ်လီၤ. မ်ပသုတဃုတၢ်အၢ လၢကစၢ်ယွၤအဝ့ၢ်အပူၤတဂ့ၤ, ကစၢ်ယွၤအဟံၣ်ပူၤတဂ့ၤ, မ်ပသုတဟ့ၣ်ထီၣ်တၢ်ကီတၢ်ခဲ တၢ်တ့ၢ်မုၢ်တ့ၢ်တၢ် လၢယွၤအပှၤဂီၢ်မုၢ် ယွၤအပှၤဃုထၢသ့ၣ်တဖၣ်, ဒီးယွၤပာ်အမံၤအလီၢ်သ့ၣ်တဖၣ်တဂ့ၤ. မုၢ်မဆါတနံၤညါအံၤန့ၣ် တၢ်အိၣ်ဖှိၣ်ညါပူၤန့ၣ်န့ၣ် တၢ်ဃူတၢ်ဖိးတအိၣ်ဘၣ်, တၢ်လီၤမုၢ်လီၤဖး ပှၤအဲၣ်ဒိးဃုဒၣ် တၢ်လီၤမုၢ်လီၤဖးလီၤ. နကဃုက့ၤ တၢ်တမံၤဃီအဂီၢ်န့ၣ် တညိ အဃိသတးန့ၣ်န့ၣ်ဒီး ပဘၣ်ဃုက့ၤဒၣ်လၢတၢ်ဃူတၢ်ဖိး တၢ်အဲၣ်တၢ်ကွံ ဒီးလၢကစၢ်ယွၤအမံၤအပူၤ ကစၢ်ယွၤကဆိၣ်ဂ့ၤက့ၤပှၤ ဒီးပကဃူဖိးက့ၤဒီး ပကဘီၣ်ထီၣ်ညီထီၣ်က့ၤအဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပစံးဘျုးက့ၤနၤလီၤ. တုၤပှၤစံးဘၣ်ပှၤလၢပကလဲၤထီၣ်ဆူယွၤအဟံၣ်တက့ၢ်န့ၣ် ပသူၣ်ခုသးခုအသိးန့ၣ် ကစၢ်ဧၢ, မၤစၢၤပှၤဆိၣ်ဂ့ၤက့ၤပှၤ, ပကလဲၤထီၣ်ဆူယွၤအဟံၣ် ယွၤအဘီအမုၢ် ယွၤအစိကမီၤ ယွၤအဘျုးအဖှိၣ် ယွၤအမဲာ် ယွၤအတၢ်သးကညီၤ ယွၤအတၢ်စီတၢ်ဆှံအပူၤ တဘိယူၢ်ဃီကသ့ဒၣ်ဝဲန့ၣ် မၤစၢၤက့ၤပှၤတက့ၢ်. မ်ပသုတလီၤမုၢ်လီၤဖးလိာ်သကိးပသး, ဒီးပသုတဃုထဲပဘျုးဒၣ်ပှဲၤဒီးဟဲစိာ်န့ၢ်တၢ်ကီတၢ်ခဲ တၢ်တ့ၢ်မုၢ်တ့ၢ်တၢ် လၢယွၤအဝ့ၢ် ယွၤအဟံၣ်ပူၤတဂ့ၤကသ့န့ၣ် မၤစၢၤက့ၤပှၤတက့ၢ်. ဆိၣ်ဂ့ၤက့ၤပထံပကီၢ် အိၣ်လၢတၢ်ဒုးတၢ်ယၤ တၢ်လီၤမုၢ်လီၤဖး ဒီးတၢ်ဃ့ၢ်မှံဟးဖျိး တၢ်သံတၢ်ပှၢ် တၢ်အၢတၢ်သီ တၢ်သူၣ်ဟ့သးဟ့ သူၣ်က့သးကါလိာ်သကိးသး တၢ်မၤနၢၤမၤချံ ဆီၣ်ဘံၣ်ဆီၣ်ဘၢလိာ်သကိးသးအပူၤန့ၣ် ကစၢ်ယွၤဧၢ, ပဝဲလၢမ့ၢ်ယွၤအဖိအလံၤသ့ၣ်တဖၣ် ပကဃုက့ၤယွၤအတၢ်ဃူတၢ်ဖိး ယွၤအတၢ်တီတၢ်လိၤ ယွၤအတၢ်စံၣ်ညီၣ်လၢကဟ့ၣ်က့ၤပှၤတၢ်ဃူတၢ်ဖိးကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ်လၢခရံာ်ကစၢ်မံၤအဃိတက့ၢ်. ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသ